တဟါညါဒုး ဖုဖုမံၤလၤခဲတဲအီၤဒီး တၢ်လၢပျၢၤဖိတဖျၢၣ်လီၤ. ဖိသ့ၣ်လံၤသ့ၣ် အိၣ်လၢကီၢ်ပူၤ အိၣ်လၢကီၢ်ချၢ ကနၣ်ဝဲကိးဂၤ, မ့ၢ်မုာ်ဧါတမုာ်ဧါဒုးသ့ၣ်ညါဘၣ်, တဲဝဲဒၣ်. ပခိးကနၣ်ကွၢ် ဖုဖုမံၤလၤခဲတဲလီၤ, တၢ်လၢပျၢၤဖိတဖျၢၣ် လၢပျၢၤတဘျီန့ၣ် လၢပျၢၤတဘျီဒုး အဝဲဒၣ် လၢပှၢ်မုၢ်သီထိကနၢန့ၣ် ပှၤဒီဖံလံၤအိၣ်ဝဲခံဂၤနၤ. ပှၤဒီဖံလံၤအိၣ်ဝဲခံဂၤဒုး အဖံန့ၣ်ဒုး ဖံတသ့မၤတသ့ဘၣ် အလံၤနာ်က့ဆံးကိးလီၤနၤတ့ၢ်ဒီး မၤဘၣ်မၤပိာ်ဘၣ် အိၣ်ဝဲဒီဖံလံၤခံဂၤန့ၣ် လၢပှၢ်မုၢ်သီထိပူၤလၢကနၢပူၤန့ၣ် အီၣ်ပၢဝဲဒၣ်ဒူပှၢ်သ့ၣ်ကၠီလီၤနၤထံၣ်န့ၣ်ဒုး ကငံၤကခီၣ်န့ၣ် ဒ်သိးလၢအလံၤဖိတဂၤနၤတ့ၢ်ဒီး အလံၤဖိတဂၤန့ၣ် ဟးဝဲဒၣ်တၢ်တထံၣ်တမူထံၣ်ဒီးတကိးဘၣ်န့ၣ် ဟးဝဲလၢမုၢ်သီတံၢ်တံၢ် မုၢ်နုာ်တံၢ်တံၢ် အဖံပအီၣ်ဝံၤဝဲတၢ်ပျိတၢ်ယၤန့ၣ် အိၣ်ဘျီဒုး အနီၢ်ဆံးကိးဒၣ်အံၤ တဲဝဲဒၣ်တၢ်လံၤဖိ တဲဝဲဒၣ် အအံၤဒုး နဟးဖးယံၤ နဟးဖးထီတဂ့ၤ တဲဝဲဒၣ် ခဲကိးလၢပှၢ်မုၢ်ဘီၣ်သိၣ်တၢ်သူတၢ်ကဝဲၤကအီၣ်ဘၣ်ကီးနၤ တဲဝဲအါ ဖံဧၢ တဲဝဲဒၣ် အတလိၣ်ဘၣ် ကီဒၣ် ကနံၤတခီန့ၣ်ဒီး အဖံဂၤကၢ်လံၤဖိ လဲၤဝံအီထံဘၣ်ဒီး အိၣ်လၢပှၢ်ပူၤနာ်က့ဂ့ၤ ဘူးဒီးထံကျိဖးဒိၣ်တက့ၢ်နၤထံၣ်န့ၣ် ဘူးဝဲလၢထံကျိဖးဒိၣ်နံၤနၤထံၣ်န့ၣ် ဘူးဝဲလၢထံကျိဖးဒိၣ်နံၤဒီး တ့ၢ်ဝဲလံၤန့ၣ်ဒုး ဟးပဲအီၣ်ဝဲတခွဲးန့ၣ် တၢ်နံၤအီၣ်က့ၤ ဒ်ဘူညၣ်ဒ်ဒဲနၤအီၣ်ဝဲကကန့ၣ်နၤတ့ၢ်ဒုး ဟးက့ၤဒီးဖံဖဲအီၣ်ဃုာ်ဝဲဒၣ်အဃုာ်ဖိတစဲးဖိ မၤဝဲကကန့ၣ်နၤဒုး ဖံးအီၣ်ဝဲမၤအီၣ်ဝဲကန့ၣ် ဒီးတၢ်စူၤခါဒီးလဲၤတခွဲးလဲၤ အီၣ်ဝဲန့ၣ်ထံၣ်န့ၣ်ဒုး ဝဲလဲၤတခွဲးန့ၣ် တနံၤန့ၣ်ညၣ်န့ၣ် အံၤက့ၤဘၣ်ဒီးတဘျုးယဲဟးက့ၤဃိမၤကဲၤထီၣ်ဝဲတကန့ၣ် အဖံအီၣ်ဝဲကန့ၣ် ကခံန့ၣ်ဒုး အဝဲအိၣ်လၢပှၢ်မုၢ်သီထိဒီးဒိၣ်ထီၣ်ကဲကဲ ကဲကဲနၤထံၣ်န့ၣ် ကိးခီအံၤဘျီလိၣ်ဘိဖိထီၣ်ဘျီဒုး ကွၢ်ကျီကွၢ်ပနၢ်သ့ဝဲတဒုခံဒုနၤဒုး တဒုခံဒုဘျီဒီး အဖံဒီးတၢ်လံၤဖိဧၢ တဲဝဲဒၣ် အိၣ်လၢပှၢ်မုၢ်ပူၤသီထိပူၤအံၤဒုး ဟးဃုဝဲဒီးတမူဟးဃုဝဲဒီးတကိးယဲ တဲဝဲဒၣ်. အ့ ကဖံဧၢ မ့ၢ်ဘၣ်ထံၣ်ပှၤကူ ဘၣ်ထံၣ်ပှၤကညီလဲၣ်ဒီး တဲဝဲဒၣ်. အအံၤဒီးတထံၣ်ပှၤကူပှၤကညီနီတဂၤဒီး ဝဲ အဝဲလဲၤလၢ မုၢ်ထီၣ်ပာ်လဲၤပျိဖးအံၤ ထံၣ်ပှၤကူထံၣ်ပှၤကညီဘၣ်. မၤတကးတနံၤဝဲလဲၤတုၤလၢ မုၢ်လီၤနုာ်ပာ်န့ၣ်ဖးအံၤ လဲၤပျိဝဲထံၣ်ပှၤကညီဘၣ်. မၤကးလီၤတနံၤဒီး ဝဲလဲၤတုၤဝဲလၢ မုၢ်ပာ်န့ၣ်ဖးအံၤ ဘျံးခိၣ်ဟးက့ၤဒီး မၤကးအီၤန့ၣ်ဘျီ ဝဲဘျံးခိၣ်ကဒါလၢဆၣ်ဆီ ဟးဃုဃုအါ တဲဝဲဒၣ်. ဟးက့ၤမံနီၤ ပှၢ်ဖုနမၢဟးဃုတကိးဒုး ယဃုတဘၣ်ဘၣ် တဲဝဲဒၣ်. ယဟးဃုယတကိးအံၤသ့သ့တနံၤ သ့သ့တနံၤနၤန့ၣ် ဃုတဘၣ်ဘၣ် တဲဝဲဒၣ်. ဂီၤအဖံဒီးတပအိၣ် ကကဒီးတဘၣ်ဘၣ် ဖဲအီၣ်သံၣ်ဖဲအီၣ်ဃုာ်ဒီး အိၣ်ဝဲဒီးဃဲထိလံၤအိၣ်တဘ့ၣ် ဂ့ၤဘၣ်ဂ့ၤအဖံမီန့ၣ် ကျ့ဝဲဒၣ်လဲၤထၢန့ၢ်လၢၢ်သူလၢထံကျိဝဲ ဟဲဃုအကုအဃုအခံကျိဘျီဒုး ဟးက့ၤတုၤဘျီကျ့ဝဲန့ၣ် ကျ့ဝဲတၢ်အ့ၣ်ထီၣ်ယဲနၤ အ့ၣ်ထီၣ်ဘျီဒီး ပလဲၤဖဲးဝဲတစဲးဖိ ပဖဲးဝဲတစဲးလီၤဘျီဒီး တၢ်ဃဲၤကျီတန့ၢ် ကျီနၤဒုးကျီဒီးကလီၤဒီးလီၢ်ခံဖျၢၣ်သၢဖျၢၣ်ယၤ ဖဲးဝဲန့ၣ်နီၤန့ၣ် ကဒွဲၣ်ဝဲကိးဝဲဘျီဒီး ကၠီတၢ်အိၣ်ပျီဒုးလီၤနၤ အဖုကကၢ်လံၤဖိ ဒီးလဲၤထိၣ်န့ၢ်လီၤထံၣ်ဒီး ဒီးအခ့ခါဘၣ်လၢတၢ်စူၤလီၤအံၤနၤ အဂ့ၤဝဲလဲၤထိၣ်ဝဲနၤထံၣ်ဒီး အဖံခိးဘှဲၣ်ဝဲထိၣ်န့ၣ်ထိၣ်ထိၣ်ဝဲတၢ်ကလီၤယၤလွံၢ်တလီၤဖိယၤ ဟးကလဲၤဒီး တၢ်ကလီၤလွံၢ်တလီၤဘျီဒုး ဟးက့ၤအိၣ်ဝဲခိၣ်ဝဲဝံၤဘျီဒုး ဟးက့ၤယံၤဒီးဟံၣ်ဒီးဃီဒီး ဟးက့ၤအိၣ် အိၣ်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 ဝဲဘျီဒုး ပၢ်စံးဒုး အဖံတဲအီၤ တၢ်လံၤဧၢ နလဲၤဆှၣ်ဝဲသံၣ် လဲၤဆှၣ်ဝဲဃုာ်ဒ်ဧါ တဲဝဲဒၣ်. လဲၤဆှၣ်သံၣ်ဆှၣ်ဃုာ်ဒီးမၤလဲၣ် လဲၤ အါ ကဝဲဒၣ်ဖံနီၢ်ဟဲထီၣ်လံ အါ နီၢ်ဟဲထီၣ်ဒီး နဘၣ်ကျီလီၤဒ် အဝဲကျီဝဲနီၢ်န့ၣ် ကျီ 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 ကျီဝဲနီၢ်တဂၤလီၤခံန့ၣ်ဒုး ကျီဝဲနီၢ်တဂၤန့ၣ်ဒုး ပၢ် တနံၤတကီၢ်ဒုး ကျီဝဲတသီခံအီတၢ်ဝံၤ အမၤဃုာ်န့ၣ်ဘျီကဘၣ်ခံဂ့ၤ ဝဲထံၣ်ပှၤလၢမူခိၣ်န့ၣ်တဂၤ ဟဲ ခီခိၣ်ဖျၢၣ် ဘၣ်ခံဘၣ်လီဖိခွါ ပၢ်ကဝဲဒၣ်ဒိၣ်ခွါဧၢ နအိၣ်တၢ်အံၤ ဒီးနဖံခံဂၤလီၤ နဖံးမၤဃုာ်အံၤ ဖဲလဲၣ် ဒီးတၢ်ဒိၣ်ခွါ ယဃဲၤဒိၣ်ယကျါတအိၣ်ဝဲ တဲဝဲဒၣ် ယဃဲၤဒိၣ်ကျါတအိၣ် ခဲညါန့ၣ် ယၢၤဘၣ်ယၤ ပှၤ မ့ၢ်ခဲညါန့ၣ်ဒုး သ့ၣ်ညါဘၣ်လၢ တၢ်ခါပှၤဖဲးသံၣ်ဝဲ အလီဖျါန့ၢ်ဝဲတထံၣ်ဒုးဖးလဲၢ်နၤ လီဖျါန့ၢ်ဝဲဒုးဖးလဲၢ်ဖးထီ ဒုးလီၤဒုးပၢ်လီဖိခွါလီၤ အဂ့ၢ်နဃုခံဂၤပၢ် အဝဲကွၢ်ထံၣ်တအံၤဂီၤဒီးမၤကနၢၤဧါ တဲဝဲဒၣ်ဒိၣ်ခွါဧၢ အါ မၤကငၢၤကဘၣ်လဲၣ်နၤ ကခံဂ့ၤကု ဝဲအိၣ်အိၣ်ကုာ်လၢ အခ့ခါဒိၣ်ခွါဟဲလီၤလၢအအိၣ်လံ နၤတ့ၢ်ဒီး ဟဲလီၤဝဲလၢအအိၣ်န့ၣ်ဒုး ပၢ် တဲဝဲဒၣ်ဒိၣ်ခွါဧၢ ဒုးခဲညါခဲညါ ယဘၣ်မၤလိတၢ်ဒုး နကလဲၤမၤလိတၢ်ဒီးယၤက့ၤဧါ တဲဒၣ်ယပၢ်န့ၣ် အိ သးမၤအီၣ်ဃုာ်မ့ၢ်ဝံၤဒုး တၢ်တနံၣ်ညါဒုး သးကလဲၤမၤလိတၢ်ဒုး ဖဲဝဲမၤအီၣ်ဝဲဒၣ်သံၣ်မၤ ဝဲဒၣ်ဃုာ်ဝံၤလံ ဒုးတၢ်ကနၣ်လၢအဖံန့ၣ်ဒုး အီၣ်ဘျဲတနံၣ်ခံနံၣ်ယဲလဲၣ် အါ တဲဝဲဒၣ်ဖံဧၢ အိၣ်လၢဒဲတဂၤဒုး တနံၣ်ခံနံၣ်ဒုး ဝဲကူးဘုကူးဟုဝဲဒၣ်ပှၤတၢ်န့ၣ်တဘျုးညါ ငါတဂၤဒုးနီၢ်ကလၢာ် ယကဘၣ်လဲၤမၤလိတၢ်ဒီးယကိးဂၤအံၤ တဲဝဲဒၣ် အကဟဲလီၤကွၢ်သးသ့သ့နံၤ ဟဲလီၤဖဲးစၢၤသးသံၣ်သးဃုာ် သးကဘၣ်လဲၤထီၣ်မၤလိတၢ်န့ၣ် ပျးဝဲတကိးခံအတကိးတဲအီၤ ဖီၣ်ထီၣ်ယထဲထိးအံၤ ဖီၣ်ထီၣ်ယထဲထိးဘျီဒုး အဝဲထီၣ်လၢတညါအံၤကီၢ်န့ၣ် လၢ အဝဲထီၣ်ဘျီဒုး ပၢ် က့ၤထီၣ်တုၤဝဲလၢ အပၢ်ကစၢ်အိၣ်ဒံးဒီး ပၢ်ကစၢ်လီၤန့ၣ် အါ ဖိခွါဧၢ တဲဒၣ်နဟးက့ၤကွဲဒီး ပှၤဂၤအံၤမ့ၢ်အမၤလိတၢ် ကသ့ကဲဧါ တဲဒၣ် အါ သ့ၣ်ညါဘၣ်နၤ ကွၢ်လၢမၤဟဲကဲန့ၣ်ဧါ မ့ၢ်တၢ်ထံၣ်န့ၣ်ဒုး အဖိခွါမၤလိန့ၣ်ဒုး သ့ၣ်ညါဘၣ် တပျုၤလဲၤသ့ဒ်န့ၣ်ဒုး ဖိၣ်ဃဲဖိမၤလိတပှၢ် ဒ်န့ၣ်ဒုး မၤလိ မၤလိပှၢ် ဒ်န့ၣ်ဒုး မ့ၢ်ကွံာ်ချံကွံာ်ပျၢ် မ့ၢ်ခးချံခးပျၢ်နၤ ပၢ် တုၤမ့ၢ်ခးကျိဘိခးသ့ၣ်နၤဒုး မၤလိကိးမံၤနၤ ဒ်န့ၣ်ဒုး အဖုလီန့ၣ်တဲ တၢ်လံၤဖိ ဒုးအဖုခ့ၣ်နၤတၢ်အူဖျၢၣ် မ့ၢ်လီၤတၢ်အူတပၢ် အဖုဟ့ၣ်အီၤ နမ့ၢ်ဖီၣ်ထီၣ်ထံကိၣ်လိၣ် နအူဝဲကိၣ်လိၣ်လီၤ နမ့ၢ်ကွံာ်အီၤန့ၣ် ဂ့ၤဃီၤဒီးသးဖျးတၢ်သီၣ်လီၤ အကလုာ်ဂၤဒဲအံၤဘျီန့ၣ် ပှၤပျံၤပှၤဖုး ပှၤက့ၤလီၤနၤဒ်န့ၣ်ဒုး အဝဲခီၣ်မၤလိဝဲဒၣ် 7 နံၣ်နၤလၢလီၤကျါန့ၣ်ဘျီ ပၢ် တဲဝဲဒၣ် ဖုလီၤဧၢ တဲဝဲဒၣ်အံၤဒုး ယကဘၣ်ဟးက့ၤလီၤယ့ၤ လၢဒူလၢခိၣ်တၢ်က့ၤအီၤ ယဖံသးမ့ၢ် အအိၣ်မူဒံးဧါ ပကဟးက့ၤလီၤလံ အဝဲဒၣ်တကိးလီၤဖိခွါဟဲကၠီ ဟးက့ၤလီၤကုာ်ဝဲလၢတၢ် 7 နံၣ်ဘျီဒုး ဖံလၢဂီၤတကၢထီၣ်ခံလၢဖးကွၢ်တ့ၢ်န့ၣ် အဃံအိၣ်တကျီ တကျီဝါလၢာ်ကၠီ လီၤလဲၤကျီကျီသးဘုလၢအီၣ်ညၣ်တကဲ အိၣ်ဝဲဒၣ်လၢ ကဃံဝါဟးငါခဲအံၤ ပှၤက့ၤ ဖံဒုးသံလံ နတဲဝဲဒၣ် ဒိၣ်ခွါဧၢ ကဘၣ်မၤဂ့ၤ မ့ၢ်ကၠီထံဖံယဲလီၤ တဲဝဲဒၣ် က့ၤဂုာ်ဖးဖဲလဲၤမၤသ့ၣ်မုၢ်ဘျီ ဂွဲၢ်ထီၣ်ဝဲဒီးအဒဲန့ၣ် နတဲဒီး ဂွဲၢ်ထီၣ်ဝဲဒီးအဒဲတဖျၢၣ်န့ၣ်ဒုး မၤဂ့ၤမ့ၢ်ကၠီထံဒီးအဖံမူ မူနီၢ်ကုၢ်ဝဲလၢဃံလၢကွဲ ကုၢ်ဝဲဝံၤလံ ကွၢ်အၢ အဖံအီၣ်ဘုပီလီၤတအ့လီၤန့ၣ် ပှၤ ဖံအီၣ်ဘုပီ ဘုလိၣ်ဒုးမ့ၢ်မၤဒ်လဲၣ် ပှၤကထံၣ်န့ၣ်ဒုး တဲဝဲဒၣ်ဒိၣ်ခွါဧၢ, အံၤဒုးသးဖံသံလံ, တၢ်လီၢ်ဖဲဒုးသးအိၣ်တမုာ်ဘၣ်, သးကဘၣ်ဟး, အ့ၣ်ဒီးဒိၣ်ခွါဧၢ နမ့ၢ်ဟးလၢ နကလဲၤဟးဖဲလဲၣ်အါ, သ့ၣ်ညါဘၣ်ကဟးဝဲလၢ ပှၤဒူပှၤတဝီန့ၣ်သ့ၣ်, အၢ နမ့ၢ်လဲၤန့ၣ် ကဟ့ၣ်လီၤပာ်နၤ ထံဖှံၣ်လိၣ်အံၤန့ၣ်, တဲဝဲဒၣ် နမ့ၢ်ယၢၤဘၣ်န့ၣ် ထံဖှံၣ်တဘိကပီၤထီၣ်လီၤ. ယမ့ၢ်ယၢၤဘၣ်နၤန့ၣ် အဝဲသးထံဖှံၣ်ကပီၤထီၣ်လီၤ တဲဝဲဒၣ်. အၢ မ့မ့ၢ်ကန့ၣ်ဒီး ကင့ၤ ထံၣ်န့ၣ်က လီၢ်ဖိခွါက့ၤထီၣ်လီၤဒ်န့ၣ်, လီၢ်ဖိခွါက့ၤထီၣ်လၢအဟံၣ်န့ၣ်ဒ်န့ၣ်, က့ၤထီၣ်ဘျီဒုး သိးဃာ်တထံဖှံၣ်တဘိ, ဒီးနဖိဃဲ ဖိဂၤက့ၤလီၤဟး, က့ၤလီၤဟး, ဟး ဟးဟးဒၣ်န့ၣ်ဒုး ပှၤ ကဲန့ၣ် တဲနၤလီၤမံတ့နၤန့ၣ် မံတ့ဘျီဖီတ့ၢ်အီၣ်ခးဃု, ကကိးလၢအဘၣ်ယဲ နၤက့ၤ နၤက့ၤ, ဟး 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 လဲၤ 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 ဘၣ်တနံၤဘၣ်တနံၤ, တနၤထံၣ်တမူထံၣ်တကိးနီတထံၣ်ဘၣ်နၤ ပှၤ မၤဝဲကနံၤဒုးလဲၤလဲၤလီၤဒုး ပှၤ ထံၣ်ဝဲလၢဖုသးပှၢ်တဂၤ, ထံၣ်ဝဲလၢဖုသးပှၢ်တဂၤဘျီဒုး ပှၤလၢသ့ၣ်ကဒုန့ၣ် ဝံသ့ၣ်သးဖူဖူဖူ, ပှၤ ကခ့ၣ်ဂုာ်ကဝဲဒၣ် ကီၢ်လံၤဖိဧါ တဲဝဲဒၣ်, မ့ၢ်နကလဲၤနကက့ၤဆူလဲၣ် အါ ယဖုဧၢ တဲဝဲဒၣ်, လဲၤက့ၤဒုး တဘၣ်နီတဘျီဘၣ် တဲဝဲဒၣ်, အဂုာ် ယလဲၤတဘၣ်ယက့ၤတဘၣ်ဘၣ်ခီဖျိန့ၣ် တဲဝဲဒၣ်, ယဟးဃုဝဲလၢမူဟးဃုတကိး ယတထံၣ်လၢၤဘၣ်, အါ ကဝဲကၢ်လံၤဖိ ပှၤကူပှၤကညီဒုး ကအိၣ်ဘၣ် တဲဝဲဒၣ်ကၢ်လံၤဖိဝဲဒုး, အအံၤဒုးဖုကတဲနၤ, မ့ၢ်လဲၤလိၤလိၤ ဖုစုနဲၣ်န့ၣ်ဒုး နကဘၣ်ထံၣ်ပှၤကူပှၤကညီ, ဒီးနဲဒၣ်မးဖုအိၣ်ဒီးနၤသ့အါ, တဲဝဲဒၣ်တၢ်လံၤဖိ တဲဝဲဒၣ်, နအိၣ်ဒီးယၤဒုးတသ့ဘၣ် တဲဝဲဒၣ် ယကွၢ်နကၠိနကမီၤန့ၣ်ဆူၣ်တၢ်မး, တဲကီး ဝဲဒၣ်အံၤတမ့ၢ်ပှၤကညီဘၣ်, ဒီးနတမ့ၢ်ပှၤကညီန့ၣ် အါ, သးဝဲဒၣ်မ့ၢ်ဖုဒိးတကးလီၤ, ကိးငဲၤ အဝဲကၢ်ဒုး ဖုဒိးတကး တဲဝဲဒၣ် အိၣ်နအိၣ်ဒီးယသးတသ့ဘၣ် တဲဝဲဒၣ်, အအိၣ်ကဖံခံဂၤ ကဝဲဒၣ်, အ့ၣ်ဒီးသးမိၢ်သးအီၣ်မ့ၤ ဒီးက့ၤယၤတပျးဒီး ဖုက့ၤက့ၤဝဲထုးနုာ် ဖုက့ၤလၢမဲာ်ညါ တၢ်တၢ်ယီၤယီၤဒီးတၢ်ဃီဖးတၢ်အံၤတဒုနၤ, တၢ်တၢ်တုၤဘျီဒုး ပၢ်က့ၤတုၤအီၤလၢအဝဲဒၣ် တုၤလီၤဝဲကြီအံၤ တဲဝဲဒၣ်ပှၤမုၣ်ပှၢ်ဧၢ ယဟဲက့ၤကွဲဒီးယလံၤဖိတဂၤအံၤ, အဝဲဒၣ်ပှၤဝဲဒုး ပှၤတကိးဆူၣ်မး ပမၤဘူးတဘူၣ်ဘၣ် တဲဝဲဒၣ်, ပမ့ၢ်လီၤဘၣ်ကီလီၤဘၣ်ခဲန့ၣ် တဲဝဲဒၣ်အဝဲအံၤန့ၣ် နယၢၤထီၣ်ဘၣ်နကတိစၢၤပှၤ ပှၤဝဲလီၤဟါ မ့ၢ်ကကလီၤဖံကါလီၤ, ဖံကါလီၤဘျီတ့ၢ်အီၣ်ဖီဝဲဒီးကွၢ်ဝဲအဃုကွၢ်, ကစၢ်အံၤ ဝဲလဲၤထံၣ်လၢ အဝဲဒၣ် အသွဲခံလိာ်ပှၤကညီခိၣ်ခံ ယမ့ၢ်ကျီၢ်ခိၣ်ခံ ယမ့ၢ်ပနၢ်ခိၣ်သၣ်ခံ ယမ့ၢ်တၢ်အိၣ်တၢ် ဝဲကွၢ်ဒီဒူၣ်ဒီထၢအါ, ဖုဒိးတကးကဲဃဲ ဟ့ၣ်ဒုးတၢ်ဖီဂုာ်အမ့ၢ်မူမူနီၢ်နီၢ်နၤ, အဒုးအီၣ်ဝဲမ့ၢ်မူဆ့တၢ်အီၣ်ဒီးတပစး, သးကလဲၤလီၤအီၣ်ဖုဒီးဒၣ် ဒီးတမ့ၢ်လဲၤဒုး လဲၤပိာ်ကဲတဘိအံၤ ဒီးဒၣ်အံၤဖုကဟ့ၣ်လီၤနၤပသံး, ထံဖုၣ်က့တဘိအံၤ, နမ့ၢ်ဝဲဒၣ်နမ့ၢ်လီၤဘၣ်ကီန့ၣ် နယၢၤဘၣ်ဖုန့ၣ် ထံဖုၣ်ကပီၤထီၣ်လီၤ. ဖုမ့ၢ်လီၤဘၣ်ကီန့ၣ်ဘျီန့ၣ် ဖုထံဖုၣ်ကပီၤထီၣ်လီၤယၤန့ၣ်, ကကင့ၢ် တရၣ်လဲၤလီၤတ့ၢ်, ဝံၤလီၤခီန့ၣ် လဲၤပှၤမုၢ်ကျါ သီထိကျါ ဆူ ဆါမဲကျါ ကလီၤမဲကျါဒ်န့ၣ် ပှဲၤလဲၤတတိၤဒံးဘၣ် ယတိၤပာ်သံလီၤဝဲထံဖးဒိၣ်ကျိတဘိဒုး, ပှၤ ထံန့ၣ်ဒုး ကိးဝဲထံဖးဒိၣ်ကျိတဘိဒုး ပှၤအံၤ ဖးဒိၣ်ကျိတဘိဒုး မ့ၢ်မၤဒ်လဲၣ်, ထံကျိတဘိဒုး ကလဲၤကူအီၤ လဲၤကူတသ့, လဲၤပှၤမ့ၢ်လၢယဖုဒုး ခီကတၢၢ် ဒီးထံဘိထံဒိၣ်လီၤအိၣ်ဝဲဂီၤအူ, ဂုာ်ဘျီဂုာ်ဝဲဘံၣ်ကပီၤထီၣ်ထံဖုၣ်က့လံ, ဘံၣ်ကပီၤထီၣ်ထံဖုၣ်က့အီၤဒီး ပၢ်ကၢ်ဖိဒီးတုၤဒီးတၢ်လံၤဖိ တဲဝဲဒၣ် ခိၣ်မိၣ်လဲၤဖး လဲၤဖးယံၤဘၣ်ဖုဒီးလဲၤခီက့ၤထံတသ့ခီနုာ်တဃဲၤဒိၣ်ကျါဒိၣ်, ကတ့ထီၣ်ထိဒီးကဝၢ်ဒီး ဃဲၤတအိၣ်ကျါတအိၣ်မ့ၢ်ဘၣ်မၤဒ်လဲၣ် အဃိန့ၣ် အဖုတဲအီၤ အဖုဆ့ၣ်နီၤလၢကပာ်ထီၣ်လၢဖုကိးချါခံ ဖုကလဲၤသၢနၤ, နထီၣ်ဒိးထီၣ်ဖုနၤ, ထီၣ်ဒိးထီၣ်ဝဲဖုကိးချါခံန့ၣ်ဘျီဒုး ဝၤဆံလီၤ ဖုတဲအီၤအံၤဒုး ဃုဖဲလီၤ ခုငါအီၤဒုး နလဲၤလိၤလိၤ ဖုစုနဲၣ်န့ၣ်နၤ, နကသးလဲၤလီၤ က့ၤက့ၤငါဒုး လဲၤ လဲၤလိၤလိၤ ဝဲဖုစုနဲၣ် လဲၤ လဲၤဒီးပတုာ်ဝဲလၢ ဖံသးပှၢ်တဂၤန့ၣ် အဂၢၢ် တုၤဝဲလၢဖံသးပှၢ်ဒၢးတဂၤလီၤဒီး အ့ တၢ်လံၤဖိဧၢ, မ့ၢ်နကလဲၤကက့ၤဖုလဲၣ် တၢ်လံၤဖိဧၢ, အါ လဲၤက့ၤနီတဘျီဘၣ် တဲဝဲဒၣ်, ယဟးဃုတမူ ယဟးဃုတကိးယဲလီၤ တဲဝဲဒၣ်အံၤ ထံၣ်တမူထံၣ်တကိးဘၣ်အံၤ ပှၤမ့ၢ်ထံၣ်ဒီးတမူထံၣ်တကိးဒီးကကိးညါဖံဧၢ ဘၣ်လဲၤအိၣ်ဒီးနၤဒီး အီၣ်ဘၣ်မ့ၤအီၣ်ဘၣ်သ့ဒီး မ့ၢ်ဘၣ်ဖုကီနအိၣ်ဒီးယၤဒုးတသ့ဘၣ်, ဘၣ်သ့, တၢ်ဝဲဒၣ်မ့ၢ်ပှၤကူပှၤကညီဘၣ် တဲဝဲဒၣ်အံၤ တၢ်ဝဲဒၣ်ဒီးတကးမုၣ်ပှၢ်လီၤ တဲဝဲဒၣ်, တၢ်အိၣ်လၢဟံၣ်တဂၤ ပှၤဟဲတၢ်ဘျီဒီးဘၣ် ပှၢ်အဖံကွၢ်ဃီထံကီၢ်ပှၤဝဲဒုး ပှၤသိးထံပှံၢ်ရိဒုး ဒီးတကးထံပှံၢ်နကွၢ်န့ၢ်တပၤဒီး အါအါတၢ်လီၤထံပှံၢ်ဒီး မၤဘူးဘူးဘၣ်, အဖဲကအီၣ်ဆါကဖီဂုာ်မ့ၤခံ, ဖီအီၣ်ဝဲမ့ၤဖိထံဖိန့ၣ် ဖဲန့ၣ် ဖီအီၣ်ဂုာ်မ့ၤခံဝဲအီၣ်ဂုာ်မ့ၤ, ဖဲန့ၣ်မ့ၢ်အဖံဒုး ကွၢ်လီၤဒုး ခးခိၣ်ကၠူတပှၢ်လီၤ မိၢ်သးအီၣ်န့ၣ်အီၣ်ဘၣ်ဘၣ် အိၣ်မုာ်ဝဲ ဖံဖီဂုာ်မ့ၤမုာ်ဝဲဒုး အီၣ်မ့ၤယဲဒုး, အီၣ်မ့ၤဘျီဒုး ဝံၤလံ ဖံဧၢအံၤဒုး ယကလဲၤဒီးလီၤ တဲအၢယၤဒဲး, ဝံၤဘျီဒုး အဝဲအီၣ်ဝံၤအီၣ်ဘျီဒုး စံးဘျုးစံးဖှိၣ်ဝဲဖံက့ၤဒုး စံးဘျုးစံးဖှိၣ်ဖံဘျီဒုး ပှၤက့ၤန့ၣ်ဒုး ဝဲလဲၤလီၤက့ၤန့ၣ်ဒုး လဲၤဘျီဒုး ပှၤက့ၤန့ၣ်ဒုး ဖံဟ့ၣ်လီၤဒီးအဃဲၤတဘ့ၣ်, ဖံဟ့ၣ်လီၤဝဲဒီးအနါဖးထီတဘ့ၣ်နၤ ပှၤထုးထီၣ်ထံဂီၢ်န့ၣ် ပ့ၢ်ဝဲပြၤ ပြၤလၢကျီတထံၣ်လဲၤသၢဆွံ သ့ၣ်ဖးဒံၣ်အသူၣ်ဖးဒိၣ်သ့ၣ်ဖိဒုးတဲတုၤတုၤအီၤန့ၣ်, ပှၤအနါဘုလၣ်တဘ့ၣ်ဒုး ပှၤအံၤတၢ်လံၤဖိဧၢ ယအိၣ်ယခိးက့ၤတကဲလၢၤဘၣ်ယဲ, ယခိးတကဲလၢၤဘၣ်အဃိအံၤန့ၣ် တဲဝဲဒၣ်အံၤ ယဟ့ၣ်လီၤနၤဒီး နဖုအဃဲၤလၢပျၢၤတဘ့ၣ်, ပှၤဝဲထုးထီၣ်တဂီၢ်ကလံၤဟဲထီၣ်ဝဲဒိးဒီးအခိၣ်သူန့ၣ်ပာ်လၢ်လၢ်, ကဲတဘ့ၣ်ဒုးမ့ၢ်ဃဲၤကလီကလးဘၣ်, ခိၣ်သူန့ၣ်တဲဝဲတကဘျၣ်တကဘျၣ်ဘျၣ်ဘျၣ်တဂီၢ်, ဃၣ်ဃီလၢပာ်ဒီးဒိးဝဲဒၣ်တဲဝဲတကဘျၣ်တကဘျၣ်ဘျၣ်ပာ်, ဝဲဒိးဒိးခိၣ်သူန့ၣ် ဒ်သိးပှၤတ့ၢ်ခိၣ်တဖျၢၣ်လီၤ, ကၢ်နၤ, ဝဲလဲၤ ဝဲလဲၤလဲၤမးလဲၤပၢ်, ကဟဲဒၣ်အံၤဖးယံာ်ဒ်ဒီး ယဖံဖုန့ၢ်အီၤယၤတုၤအီၤဒီးဖျၢၣ်, အဂၤကုၢ်ဝဲဒီးဖျၢၣ်မ့ၢ်ယၤလဲၣ်ပၢ်, အခဲအံၤဒုးဝဲလဲၤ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 ဘျီဒုးပၢ်အတိဝဲလၢအဂုၢ်ဖးဒိၣ်ဝဲလီၤ, အါ ဖိဒိၣ်ဖိဃဲ နကလဲၤဖုလဲၣ် အါအါ တဲဒၣ်ယၤဃုတကိး ယၤဃုတကိး တဲဒၣ်အံၤဒုး, ပှၤ အါ နကိးလၢယၤဆါဒုး ဘၣ်အီၣ်နၤလီၤ ဘၣ်အါ တဲယၤအီၣ်ဃါတဂ့ၤနၤ တဲဝဲဒၣ်, သးဃုသးတကိး နကအီၣ်ယၤဒုး, ပှၤဂုၢ်တဘိလၢပျဲလၢအကျဲတဘၣ်, ဂုၢ်တဘိခိးလီၤဝဲ, ပ့ၤပ့ၤန့ၣ် တဲဝဲဒၣ် ယထုးထီၣ်ယဃဲၤတမုာ်ဘၣ် တဲဝဲဒၣ် ဂုၢ် တဲဝဲဒၣ် အါ ဂုၢ်တပျဲကျဲဘၣ် မ့ၢ်ဟ့ၣ်ဒုးအီၣ်ယၤလၢနၤဒုး ပျဲပှၤ, မ့ၢ်ဟ့ၣ်ဒုးအီၣ်နၤလၢယၤလီၤ ယသံဝဲ ပှၤ ထံၣ်န့ၣ်ဒုး ပၢ်တဲဝဲဒၣ်ဂုၢ်ဧၢ တဲဝဲဒၣ်, ဂုၢ်နကအီၣ်ယၤန့ၣ်ဒုး ယမိၣ်သးထံၣ်ယၤလၢနပျးလီၤနကၠိကမီၤ ပှၤ ကခံန့ၣ် ကၢ်လီၤပၢၤဘ့ၣ်ပူၤန့ၣ်ဒုး ဝဲဂုၢ်ဖးဒိၣ်, ပျးလီၤဝဲကၠိကမီၤထံၣ်ဒုး နမ့ၢ်ဃီသူဃီဂီၤပၢ်ဧၢ, တပှံၤတပှၢ်ပာ်လီၤကုာ်လီၤကူပၢၢ်, မၤဘၣ်ဘၣ် ပှံၤတပှၢ်မးလၢအံၤန့ၣ် တနၤလီၤပၢၤဝဲပြဲကလးဒုးန့ၣ် ကွၢ်တၢ်တပှၢ်ဘ့ၣ်ပူၤန့ၣ်ဒုး တၢ်လီၤပၢၤဝဲပၢၤယုၢ်ကလးထံၣ်န့ၣ်ဒုး ပှၤ တၢ်လီၤပၢၤလံ ပၢ်အိၣ်ဂုၢ်ဒီးသ့တဲ ဝဲကးဂုၢ် မ့ၢ်တပီတကိးဒီးယၤဘၣ်ဒုး မ့ၢ်နသံကဘူၣ်အါဘူၣ်, ဂုၢ်ဒုးတပီတကိးဂုၢ်ကအီၣ်လီၤထံန့ၣ်, ပှၢ်ကရၢထုးထီၣ်ဝဲဒၣ်ဃဲၤဖးထီတဘ့ၣ်န့ၣ်, သီၣ်ဝံၣ်ဆါဖျ့သီၣ်ဝဲအခြၢကလးဒုးအီၤန့ၣ် ဃဲၤဖးထီတဘ့ၣ်န့ၣ် ပှၢ် ဃဲၤဖးထီတဘ့ၣ်န့ၣ် မိၣ်သးအီၣ်တၢ်န့ၣ် ယူဘၣ်ယူထီၣ်ယူလီၤဝဲနၤ ပှၢ်လီၤယူၤလီၤဒုး တၢ်ဝဲဂုၢ်န့ၣ် မ့ၢ်နသံကဘူၣ်အါဘူၣ်လံ, တထံဃီန့ၣ် ဝဲတုၤထံဃီဒီးဂုၢ်ဟဲဃီန့ၣ်ဒုး သရၣ်တၢ်တထံၣ်န့ၣ်ဒုး ဆွံဆွံဆွံဘျီန့ၣ် ဂုၢ်န့ၣ်တီၢ်တဲာ်ဝဲတုၤတုၤန့ၣ် ဂုၢ်တဘိတပျံၤဂုၢ်ဘၣ်, အဃဲၤန့ၣ်လဲၤဘၣ်ကဖီလီၤဒီးတဲလၢာ်ကၠီ တဲဃုာ်ဒီးသ့ၣ်ဒီးဝၣ်, ဖးဒိၣ်ဝၣ်ဖးဒိၣ်လီၤ, ပၢ် ဂုၢ်ဘိသံ ဝဲထံၣ်န့ၣ် ခံဘျီဂုၢ်အါ ကဝဲဒၣ် မၤတဘၣ်ဘၣ် ဂုၢ်တဲဝဲဒၣ် နတီၤအီၣ်ယၤဒုးအအံၤဒုး ယကျီနၤသ့ဒုး ဒဲတူၢ်တဂ့ၤ ဒဲဘၣ်တဂ့ၤ တဲဝဲဒၣ် ယတၢ်လဲၤအိၣ်ဒီးယကလဲၤလီၤတ့ၢ်န့ၣ် အဝဲလဲၤလီၤခံ ကုဝဲလၢ အဝဲဒၣ် ချၢၣ်ဖးကၢထူၣ်ဖး ကုဝဲလၢချၢၣ်ဖးဒိၣ်တထူၣ်န့ၣ် ဖးလၢ်ဒုး ပှၤလၢဘၣ်လၢမုၢ်ထူၣ်ပှံၤဒုး ဝဲတီၢ်လီၤဒုး ဝဲကမံပျၢ်တ့ၢ်ဃီန့ၣ်ဒုး ဝဲကီၢ်ဘီဝဲမံတ့ၢ်န့ၣ်ဒုး အဃဲၤန့ၣ်အိၣ်လၢအကျိာ်န့ၣ် အကျိာ်န့ၣ်တၢ်ကဝီၤကျီၤဒီးအကျိာ်န့ၣ် ဝဲမံ မံ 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 ပှၤ တ့ၢ်န့ၣ်တၢ်ဟဲကွၢ်ဆူၣ်ဟဲကွၢ်လံၤအီၤဒုးပှၤ ပလူဒုးဟဲကွၢ်အီၤန့ၣ် ပှၤပှၤဂၤဒုးမိၣ်သးအီၣ်မိၣ်သးအီၣ်ဒိၣ်လံ အဝဲကွၢ်ဝဲငါဂုၢ်ပှၤ ကပှၤတဂၤန့ၣ်လဲၤဖီၣ်ဘူၣ်အဝဲကွၢ်ဒၣ်အဂီၢ်န့ၣ်ဒုး မ့ၣ်အူကဲၤထီၣ်ဒီတပူၤန့ၣ် ပလူဒုးကွၢ်လီၤအသးအုးဒီးယၤအံၤ ကဖးငၢၢ်လံဒီး ပှၤတဂၤမံဒၣ်ဒီး မ့ၣ်အူပကဲၤဝဲထီၣ်ဝဲအလိၤန့ၣ်ဒီဒူၣ်ဒီး ပှၤငါဂုၢ်ဝဲကလဲၤပိာ်လီၤနၤ လၢကလဲၤပိာ်ထံဂီၢ်န့ၣ် ဃဲၤတဘ့ၣ်ဝံၣ်ဆါဖျ့ထီၣ်ဖြါ ကလးထံဂီၢ်န့ၣ် ဝံၣ်ဆါဖျ့ထီၣ်ဘျီဒုး ပှၤတၢ်ယူၤထီၣ်န့ၣ် ဖီၣ်ဝဲတိၢ်တချုးနၤ ယူၤထီၣ်ကဲဝဲပလူဒုး စုလီၤတဲာ်ဝဲတကပၤ ဘြုၤ ဖဲတၢ်လူၤ ပှၤပလူဒုး ဘ့ၣ်ခိၣ်ကဲၤအီၤတဂၤ ဘ့ၣ်ခိၣ်က့ၤ က့ၤ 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 က့ၤဝဲတုၤ ဒီးဟံၣ်န့ၣ်က့ၤ က့ၤကညီနၤဒ်ဒီးပၢ်ဧၢ ပှၤကွၢ်တစုတခီဒီး တမ့ၢ်စုဖိသၣ်ဧါ ထံၣ်န့ၣ်ဒီး စုခီစုဖးဒိၣ် စုဖးထီနၤဒ် ပၢ်သးဒ်ဘၣ် အဝဲလဲၤဝဲ သရၣ်လဲၤ လဲၤ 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 ပှၤ တဝဲလၢ ဝဲဒၣ် လဲၤကုၤဝဲလၢဖံတိၢ်နိဟံၣ်န့ၣ် ဖဲလဲၤတုၤဝဲလၢဖံတိၢ်နိဟံၣ်န့ၣ်ဒုး ပှၤ ပှၤထိၣ်ဒိလီၤမိၢ်ပှီၢ်ပုၢ်အူပံပၢ် အတထံၣ်ဒုး အဝဲကၢ်ဖံ လၢခူပူၤဝ့ၢ်ပူၤ ပှၤသီၣ်မးထုထုထီထီဒီးသီၣ်မးအါ ပှၤကလဲၤအီၣ် အဝဲဒၣ်စီၤပၤဖိမုၣ်တဒါမူ အကဖျီသးမ့ၢ်အါ ကဘၣ်ဖျီသးဒီး ပလူလီၤ တဲဒၣ် မ့ၢ်တဖျီသးဒီးပလူဘၣ်ဒုး အဝဲဒၣ် ပလူန့ၣ် ခဲအီၣ်တုၤအီၣ်ကလီၤဒီခူဒီဝ့ၢ်ဝဲက့ၤ နထံၣ်န့ၣ်ဒုး ပှၤဝဲတဲဘၣ်ခဲဂီၤအံၤ လူ အဝဲဒၣ်တၢ်ပျီဖးလဲၢ်ပှၤတ့ထီၣ်န့ၣ်ဒီးတရီဘျၢ ပှၤဘၣ်လဲၤပာ်လၢန့ၣ် နထံၣ်န့ၣ် ပှၤ တထံၣ်န့ၣ်ဒုး ဒ်သိးလၢဖိၣ်ဃဲဂၤခီဒုး အိၣ်ဝဲထံၣ်န့ၣ်ဒုး အိၣ်ဝဲဘျီဒုး ပၢ်မုၢ်ထူၣ်ထီၣ်ပှၤဟဲလီၤလံ ထံၣ်န့ၣ် ပၢ်ဝဲကွၢ်လီၤစီၤပၤဖိမုၣ်တဒါဒုး မံၤထီၣ်လၢစီၤပၤဖိမုၣ်တဒါဒုး ပှၤဒိၣ်ပိာ်မုၣ်ခံခံလၢ်လၢ်ဂ့ၤမး ပှၤပျံၤထီၣ်ယၤဘျီဒုး ပှၤဟဲလီၤဆၢလံ တထံၣ်န့ၣ် ဝဲဟဲလီၤဆၢဒုးဝဲကွၢ်ပၢ တၢ်ဒိၣ်တၢ်ဖးအဂ့ၤညါအံၤ ဒိၣ်တၢ်ဒုး ခံခံလၢ်လၢ်လီၤ. ပှၤကဖျီဒုး ပှၤဖျီမ့ၢ်တန့ၢ်ဘၣ်ဒုး ဝဲမ့ၢ်တမၤဒုး အိၣ်လၢပလူကအီၣ်လီၤနၤ ထံၣ်န့ၣ်ဒုး ပှၤ ထံၣ်န့ၣ်ဒုး ဝဲကွၢ်ထွဲခံလံ ပှၤဖံတဲဝဲဒၣ်ပလဲၤအိၣ်တကွၢ်လၢ ပျီဖးဒိၣ်တဘ့ၣ်န့ၣ်အပူၤန့ၣ် အိၣ်ဒီးတရီ ဃုလၢာ်န့ၣ် ပှၤလဲၤပာ်ဝဲဖဲန့ၣ် နၤတ့ၢ်န့ၣ် ပှၤတထံၣ်န့ၣ်ဒုးဝဲလဲၤ နၤတ့ၢ်န့ၣ်ဒုး ပှၤလဲၤဆှၢပှၤဝံၤလီၤဒီး ပှၤဟးက့ၤထီၣ်ပှၤခ့လီၤပာ်ဒီးတၢ်သူၣ်ဟီၣ်ဘီၣ်ဒ်သိးလၢပလူဂဲၤအီၣ်ဝဲသူၣ်ကမုာ်သးကမုာ်ဒီး ပှၤတထံၣ်န့ၣ်ဒုးဖးဘျဲၣ်လဲၤလံ, တထံၣ်န့ၣ်ဒုးလဲၤတုၤဝဲပှၤဟးက့ၤဒီးအဝဲလဲၤ, လဲၤတုၤလီၤဒုးလဲၤကိးဝဲဒၣ် မ့ၢ်ဒၢးဖျၢၣ်ကစၢ်အိၣ် ကစၢ်ဝဲတဂၤဃီဒီးကစၢ်အိၣ် မ့ၢ်တဲဝဲဒၣ်ခွါဧၢ, အံၤ တဲဝဲဒၣ်နဲဃုနၤဒုးလဲၣ် အံၤတဲဝဲဒၣ် ခါဒုး ယကဘၣ်မၤဒီးပလူယၤယမၤ ကဲအီၤဒီးယဘၣ်မၤမ့ၢ်မၤဒီးဝဲကအီၣ်ယၤ အါ, တဲဝဲဒၣ်ခွါမုၣ်တဘၣ်သးဆံးဘၣ်တဲဝဲဒၣ်, ပှၤမ့ၢ်တထံၣ်န့ၣ်ဒုး အဝဲလဲၤထီၣ်တုၤတ့ၢ်အီၤန့ၣ် နပှၤမ့ၤပှၤထံမ့ၢ်ပှၤလဲၤဖီပာ် တၢ်ဖံးတၢ်ညၣ်န့ၣ် တၢ်အီၣ်လၢကးကးဝံၤမးလီၤတကျၢၤဝဲဒၣ်လၢဖ့ကလံၤပျီ ဒုးလီၤတကျၢၤလၢာ်လံ, တထံၣ်န့ၣ်ဒုးပှၤပလူဟဲတုၤဒီး ပှၤကၠီၤပၤဒီးကဖျီသးဘျီဒီး ပှၤအဝဲအိၣ်လၢတၢ်ဃၢၤန့ၣ် ပှၤပလူတိၤစုဟဲလံ, တတုၤ တတုၤ ဒီးအပျဲၢ်အဘီၣ်န့ၣ်ဒုး ပှၤအံၤ ဟဲကတုၤဘျီဒုး ပၢ ဒီးတဲဝဲကၠီၤပၤဒီး ဒုးအီၣ်တၢ်ဒုး အီၣ်မးလၢမုၢ်နီၢ်နီၢ်ဖျီပှၤဒီး အဖိမုၣ်ဒီးဖျီကွၢ်မ့ၢ်မုၢ်နီၢ် ပှၤတထံၣ်န့ၣ်ဒုး ဝဲဟူးထီၣ်ဒီးတၢ်ဃၢၤလီၤဒုး ပှၤ ဒ်သိးလၢပလူတိၤစုတဒုန့ၣ်ဒုး အတၢ်ကွၢ်သ့ဒီး ပှၤတထံၣ်န့ၣ်ဒုး အပျဲၢ်အဘီၣ်ဟဲတုၤလၢညါဘျီ ဝဲတအဲၣ်ဘၣ်နၤ အဲၣ်အီၣ်ဘၣ် တအဲၣ်ဖျီဘၣ်ထံၣ်န့ၣ်ဒုး ပှၤအဝီက့ၤဝဲအပျဲၢ်အဘီၣ်ဘၣ်က့ၤနၤ အါ တဲဝဲဒၣ် က့ၤဝဲတကုာ်န့ၣ် တဲဝဲဒၣ်ထံၣ်န့ၣ်ဒုး က့ၤဝဲတကုာ်ဘျီဒုး ပှၤအံၤ တဲဝဲဒၣ်အံၤဒုး ကစၢ်ဧၢ တဲဝဲဒၣ် ပပှၤတဂၤဒုးအဒူတကလးအိၣ်ဖဲန့ၣ် မၤလီၤတံၢ်မၤလီၤတကျၢၤဝဲတၢ်သူၣ်ဟီၣ်ဘီၣ် ခဲလၢာ်န့ၣ် တဲဝဲဒၣ် မ့ၢ်မၤဒ်လဲၣ် နၤထံၣ်ဒုး အါ မ့ၢ်တထံၣ်န့ၣ်ဒုး အဝဲန့ၣ်ဒုးအိၣ် ဝဲထံၣ်န့ၣ်ဒုးအိၣ်ဘျီဒုး ပှၤဒ်သိးလၢပလူတိၤစုန့ၣ် ပၢထီၣ်လံ ထံၣ်န့ၣ်ဒုး ပၢထီၣ်ဘျီဒုး ပှၤတထံၣ်ဒုး အဝဲသ့ၣ်ညါဝဲနၤဧၢ ထံၣ်ဒုးဟဲရီၤရီၤဒုး အဝဲအူဆးလီၤဝဲပြဲၤကျါန့ၣ် အါ ဖိသ့ၣ်လံၤသ့ၣ်ဧၢ ပှၤတဂၤအံၤဒုးနမၤတန့ၢ်ဘၣ် တဲဝဲဒၣ် ပအိၣ်နၤဒီကူဒီဝ့ၢ်န့ၣ်ဒုး ပမၤတဘူၣ်ဘၣ် ဒိၣ်နီၣ်မ့ၢ်ယၤဒံး တဲအီၤန့ၣ်ဒုး ပှၤန့ၣ်ဒုးပလူကိးဒုဒဲး ကယဲၢ်မ့ၢ်ဟဲဒုး ဒိၣ်ဒိၣ်ဆံးဆံးဒုး အူဆးလီၤပြးကျါဘျီဒုး တဲဝဲဒၣ် ကန့ၣ်လီၤ ကက့ၤကဒါအံၤဘျီဒုး က့ၤဒီးမုၢ်ခံ ပှၤအံၤ တဲဝဲဒၣ် ခွါမုၣ်ဧၢ က့ၤ က့ၤလၢနဟံၣ်က့ၤလၢနဃီန့ၣ် တဲဝဲဒၣ် အါ ဝဲဒၣ်ခီဒုး ဘၣ်လဲၤသၢယၤ အါ ဝဲဒၣ်လဲၤသၢနၤမ့ၢ်ယံာ်ဘျီဒုး ဝဲတဂၤဒုးလဲၤသၢဝဲနၤ တဂၤဒုးလဲၤသၢဝဲဘျီဒုး ဝဲဘျံးခိၣ်ဟးက့ၤလီၤဒ်န့ၣ် ဟးက့ၤအိၣ်လၢဖံဒၢး ဟးက့ၤအိၣ်လၢဖံဒၢးဘျီဒုး ပၢ်ဒ်န့ၣ်ဒုး ဝဲက့ၤကိးဝဲမိၢ်န့ၣ် ပၢ်ဖိမုၣ်ဒီးပဖျီနၤဒီး ပလူဒီးနတမၤနဟးက့ၤအါ ပလူဒုးအီၣ်ယၤတဘူၣ်လီၤ တဲဝဲဒၣ် ဒ်သိးလၢပှၤတဂၤန့ၣ် ဟဲဒုး ပလူဒုးန့ၣ် တၢ်ပျံၤဘၣ်အီၤ ဒိၣ်ဒိၣ်ဆံးဆံးန့ၣ် အတၢ်ဘါလီၤပြးကျါ တဲဝဲဒၣ် အါ မ့မ့ၢ်ကန့ၣ်ဒုး တထံၣ်န့ၣ်ပှၤဒုးတကိးနၢၤနၤ တထံၣ်ဒုးပှၤဒ်န့ၣ်ဒုး ကၠီၤပၤတဝ့ၢ်န့ၣ် အဖိမုၣ်အီၤဒီး ပလူတအီၣ်ဘၣ်လၢၤဘၣ် ပလူတန့ၢ်လၢၤလၢအမါန့ၣ် ပှၤဟးက့ၤအိၣ်ဝဲလၢ ခူပူၤဝ့ၢ်ပူၤန့ၣ်ဒုး ပှၤမုာ်မုာ်ယုၢ်ယုၢ်မုာ်ခုၣ်ခုၣ် နၤတထံၣ်န့ၣ်ဒုး ပှၤ ဒ်သိးလၢဝဲတကးဝဲအလီၢ်နၤ မ့ၢ်နအိၣ်ဖဲလဲၣ် ပှၤဖံဧၢ တဲဝဲဒၣ် တနံၤညါခဲကလဲၤဟးကွၢ်လၢ ခူဝဲဒၢးတလဲၤ ယလဲၤလၢခူပူၤဝ့ၢ်ပူၤမ့ၢ်ဝံၤဘျီဒုး ယကလဲၤဒံးဆူညါဒံး ယကလဲၤတုၤလၢအဝ့ၢ်နၢအုၣ်န့ၣ်နၤ တဲဝဲဒၣ် ကၠီၤပၤဝ့ၢ်တဝ့ၢ်န့ၣ်လၢ ဝ့ၢ်နၢအုၣ်န့ၣ် သးကလဲၤတုၤ အါ တထံၣ်န့ၣ်ဒုး ဒ်သိးလၢအဝဲဒၣ် ဖိၣ်ဃဲဃီလဲၤလီၤထံၣ်န့ၣ်ဒုး လဲၤလီၤလၢကၠီၤပၤခူဝ့ၢ်ပူၤဘျီဟးကွၢ်တၢ် ပၢ်ဝဲတဲဒီး ဖိဒိၣ်ဖိၣ်ဃဲနကလဲၤဖဲလဲၣ်အါ လဲၤနီၢ်လိၣ်ဧါ တဲဝဲဒၣ် ခးတၢ်အံၤလီၤ ဒီးကၠီၤပၤတဲဟဲအိၣ်ကိးအါ သးအိၣ်ကိးတၢ်ချုးဘၣ် သးတၢ်လဲၤအိၣ်ဒီးသးကဘၣ်လဲၤလီၤအံၤဒုး နမ့ၢ်လဲၤကါန့ၣ်ခီဒီးတလိၣ်ဘၣ် တဲဝဲဒၣ် ထံၣ်ဘျီဒီးအဝဲလဲၤလီၤထံန့ၣ်ဒုး အဝဲလဲၤ လဲၤ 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 လဲၤလီၤဒီး ပှၤအကျဲန့ၣ်လီၤပိာ်ထီၣ်, ပိာ်ထီၣ် ပိာ်ထီၣ် ပိာ်ထီၣ်လံ, တထံၣ်န့ၣ်ဒုး ပျး ပျးတိပှၤဝ့ၢ်တဝ့ၢ်နၤ, ကးထံၣ်န့ၣ်ဒုး အါ တဲဝဲဒၣ် တမုၢ်သ့ၣ်တခွါသ့ၣ်ဧၢ, တၢ်လၢဝ့ၢ်နၢအုၣ်န့ၣ် အိၣ်ဒံးဖးယံၤဒီး အါ ဝ့ၢ်နၢအုၣ်ဒုး နကဘၣ်လဲၤဒံးတၢ်လီၢ်ဖဲဒုး 7 သီကျဲဒံး, နထံၣ်န့ၣ် ပၢ်တထံၣ်န့ၣ်ဒုး လဲၤလဲၤမံတီၢ်ဝဲတသီ, လဲၤလဲၤမံဝဲတသီနၤ, လဲၤမးလဲၤ လဲၤလဲၤတုၤဝဲလၢ အဝဲဒၣ်ဘူးတုၤလၢဝ့ၢ်နၢအုၣ်န့ၣ် ပှၤတဝီတဖျၢၣ်န့ၣ်ဒုး ပှၤထံၣ်ဒီးဝဲတထံၣ်န့ၣ် ပှၢ်ဖိတဖိဝဲဟဲလံ နမ့ၢ်ကလဲၤ က့ၤဆူလဲၣ် နဝဲတဲအီၤ ပှၤငါသ့ၣ်ဖါတံၢ်တလဲၤနီၢ်ကၠိဘၣ်, သးကလဲၤလၢဝ့ၢ်နၢအုၣ်န့ၣ် အံၤ ပှၤတဲအီၤ မ့ၢ်နကလဲၤဃုနၤလဲၣ်လၢဝ့ၢ်နၢအုၣ်, အါ သးတၢ်လိၣ်လဲၤအိၣ်နၤ, ပှၢ်တထံၣ်န့ၣ်ဒုး ဝဲတၢ်လိၣ်လဲၤအိၣ်လံ, တထံၣ်န့ၣ်ဒုး ပၢ်ပှၤတဲအီၤ မုၢ်ဆ့ၣ်ထီၣ်လဲၤဂုာ်နၤတုၤလီၤ, မံ မံမုၢ်ဝါထီၣ်ဘျီဒုး အဝဲလဲၤ အခဲအံၤဒီးပှၤလဲၤ လဲၤ လဲၤ လဲၤသ့တနံၤကျၢၤ မုၢ်ဟါဆှံဘျီဒုး တုၤလၢဝ့ၢ်နၢအုၣ်န့ၣ် တုၤလၢဝ့ၢ်နၢအုၣ်လံ, တထံၣ်န့ၣ်ဒုး ပၢ်တထံၣ်န့ၣ်ဒုး ဝဲလဲၤတိလိာ်သးဒီး ကၠီၤလိၣ်ကၠီၤပၤအပျဲၢ်က့ၤ နတဲဘၣ်တၢ်န့ၣ်ဒုး လဲၤတိဝဲလိာ်သးန့ၣ် တထံၣ်န့ၣ်ဒုး ပှၤတဲအိၣ်တကိးဒၣ်နၤ, တကျိၤဘၣ်တကျိၤ, တဂ့ၤဘၣ်တဂ့ၤနၤ, ပၢ်တထံၣ်အီၤဒ်သိးလၢဝ့ၢ်နၢအုၣ်န့ၣ် ကိးဝဲဒ်လဲၣ်, ပလူကၠီကံ မသိၣ်တၢ်သူတၢ်ကဝဲၤန့ၣ် ဟဲအီၣ်လၢ ကၠၢဘျီန့ၣ် နၢအုၣ်နၢပူၤကလၢၤပၢ်အံၤဒုး ပှၤဂုၤထီၣ်သီထီၣ်က့ၤလံန့ၣ်, ပှၤတထံၣ်န့ၣ်ဒုး ဝဲလဲၤလၢဝ့ၢ်နၢအုၣ်တုၤလံ အဝဲလဲၤတုၤလၢဝ့ၢ်နၢအုၣ်ဘျီဒုး ပၢ်တထံၣ်န့ၣ်ဒုး ဝဲကးလီၤနၤ, မုၢ်ဂၤသ့ၣ်ဖါတံၢ်သ့ၣ်ဧၢ, တဲဝဲဒၣ်တၢ်လၢဝ့ၢ်နၢအုၣ်အံၤဒုး အမံၤအိၣ်ယ့ၣ် ပနၢ်ဟူယ့ၣ် နပှၤလဲၤမ့ၢ်ဖျိတဂၤတုၤလၢ ဝ့ၢ်နၢအုၣ်အံၤဒုး ကန့ၢ်ခိၣ်ဖးကန့ၢ်ဆူၣ်ဖးဒိၣ်နၤဒီး အကလဲၤန့ၢ်ဆူၣ်န့ၣ် ပတဝီလၢညါအံၤ ပ့ၤဘီၣ်သိၣ်တၢ်သူ ကယဲၢ်မ့ၢ်တၢ်ဖိတၢ်လံၤန့ၣ် ဟဲလီၤအီၣ်ပှၤဖဲဒုး တၢ်မ့ၢ်ပှၤကိးလၢဝ့ၢ်နၢအုၣ်လီၤ. ပၢ် ယခါတဘၣ်ဒီး အခါမ့ၢ်ဘၣ်န့ၣ် အတၢ်ဟဲလီၤအီၣ်တၢ်လီၤတဒၣ်အံၤ တနံၤတၢ်ဒုးလဲၣ် ပှၤတထံၣ်ဒုး မ့ၢ်ဘၣ်ဃးလၢအဟဲလီၤအီၣ်တၢ်ဒုး မ့ၢ်ထံၣ်ဒုးကဲလံ တဲဝဲဒၣ်ပှၤတၢ်တနၤန့ၣ်ဒုး ဘၣ်လၢဘီၣ်သိၣ်တဒုဟဲလီၤ ဟဲလီၤကိး ကိးကိးလၢဝ့ၢ်ဃၢၤဒၣ်န့ၣ် ဝဲဆၢထၢၣ်လီၤတံၢ်န့ၣ်ဒုး ဝဲဆၢထၢၣ်ဝဲကွၢ် ကွၢ်ကွၢ်ကွၢ်ဝဲဒၣ်ပၢ်ဘီၣ်သိၣ်ဒုးဟဲလံ ကအီၣ်ဖး ကအီၣ်ဖးကညီလီၤအံၤ ကအီၣ်ပှၤထိး ကအီၣ်ပှၤဆီလီၤ တထံၣ်ညါဒုး ပၢ်မ့ၢ်တထံၣ်န့ၣ်ဒုးဝဲအိၣ် ဒ်သိးဝဲအိၣ် အိၣ်လီၤဒုး ပှၤဒ်သိးလၢ ပှၤဖိဒိၣ်ဖိၣ်ဃဲတဂၤဒုး ပှၤဘီၣ်သိၣ်ဟဲလီၤလံ တထံၣ်န့ၣ်ဒုး ဒ်သိးလၢဘီၣ်သိၣ်ဟဲလီၤဒုး ပၢ်ဒ်န့ၣ်ဒုး ဝဲအိၣ်ထူးဖံးလီၤဒၣ် ပျံၤဖိတကူးနၤ ကဲထီၣ်ပျံၤဖးဒိၣ်ဒီးတဘိဒ်န့ၣ် ပၢ်ဝဲကွံာ်ဖျီၣ်ဘီၣ်သိၣ်ပူၤ နဒ်တမ့ၢ်ဘီၣ်သိၣ်တဒု ကိးပသူကိးပသီတထံၣ်န့ၣ် ဒီဒူၣ်ဒီထၢန့ၣ် က့ၤကိးသူပၢ်ဒ်န့ၣ်ဒုး ကိးပသူတပှၢ်လီၤ ဒ်န့ၣ်ဒုး ပှၤအကိး ကိးကိးဘျီဒုး ပှၤဖိၣ်ဃဲတပျုာ် တပျုာ်တပျုာ်ပျုာ်ဝဲဒုး ဒ်သိးလၢဝဲသံ နဘီၣ်သိၣ်ဒုး သံဘျီဒုး တထံၣ်န့ၣ်ဒုး ပှၤဒ်န့ၣ်ဒုး ဝဲတဲဝဲဒၣ်ပှၤမုၢ်လံၤမုၢ်ပှၢ်ဧၢ တဲဝဲဒၣ် အခါအံၤဒုး ယမၤသံဘီၣ်သိၣ်တဒုအံၤဒုး ယပာ်ဖဲအံၤလီၤ သုတမူတကိးလဲၤကါအီၣ်ဂ့ၤ ပၢ်ကီကီပှၤလဲၤတဘူၣ်ဘူၣ်ဘူၣ် ပှၤလဲၤအိၣ်လၢဆူၣ်ကၠီ ဆူၣ်ကၠီန့ၣ် ဒ်န့ၣ်ဒုး ပှၤမ့ၢ်တၢ်မၤခိၣ်ဒုးဝံၤလံ တ့ၢ်ဒုး ပှၤတ့ၢ်န့ၣ်ဒုး မၤတဘၣ်ဘၣ် တ့ၢ်န့ၣ်ဒုး ပှၤခိၣ်ပှၤနၢ် လၢဝဲဒၣ်ပှၤကဲကၠီၤလိၣ်ကၠီၤပၤ ပှၤတဲအိၣ်ဖဲပဟံၣ်တသီခံသီ အဝဲဒၣ်ဖိဒိၣ်ဖိၣ်ဃဲဧၢ တဲဝဲဒၣ် နမ့ၢ်အိၣ်ဒီးပှၤတသီခံသီန့ၣ် ကယဲၢ်ဘ့ၣ်တၢ်လိၣ်ဘၣ်နဲၣ်ဘၣ်တဘ့ၣ် ဘီသူၣ်အဘ့ၣ်တၢ်သူၣ်အမ့ၢ်လၢာ် မ့ၢ်လ့အကယဲၢ်, နမၤစၢၤပှၤဖဲအံၤ တဲဝဲဒၣ်, နမၤစၢၤပှၤမ့ၢ်ဝံၤဒုး တဲဝဲဒၣ်အံၤဒုး ပကဟ့ၣ်ဘၣ်နၤ တဲဝဲဒၣ် နူၢ်ထီၣ်ပာ်ဝ့ၢ်တကပၤ တဲဝဲဒၣ် အၢ မ့ၢ်ကန့ၣ်ဒီး ပှၤ မ့ၢ်တထံၣ်န့ၣ်ဒုး မုၢ်ဟါလီၤဘီၣ်သိၣ် ဟဲမးန့ၣ် တထံၣ်န့ၣ်ဒုး ဟဲဘျီဒုး ပှၤအဝဲန့ၣ်ပှၤတ့န့ၢ် အတၢ်လီၢ်လၢဘီၣ်သိၣ်ဟဲကျဲမုာ်မုာ်န့ၣ် တ့န့ၢ်ဘီၣ်သိၣ်ဟဲလံ, မုၢ်နၤဃီဒုး ပှၤကသးငီၤ ငီၤငီၤဒုး ပှၤဘီၣ်သိၣ်တဒုဟဲကွၢ်လီၤကစီ ကစီကစီဘျီဒုး ပှၤ အဝဲအိၣ်ဝဲလၢကစီဒုန့ၣ် အအိၣ်ဝဲမံဃဲဃဲနၤ, ဘီၣ်သိၣ်ဒုးလဲၤထီၣ်ဘူးထီၣ် ဘူးထီၣ်ဘူးထီၣ်ဘျီဒုး မ့ၢ်ဘီၣ်သိၣ်တဒုတဖိအ့ၣ်ဘၣ်ထံၣ်န့ၣ်ဒုး တဖိအ့ၣ်ဘျီဒုး ဒ်သိးဝဲဘီၣ်သိၣ်အ့ၣ်လၢာ်န့ၣ် ကျၢၤကျၢၤကျၢၤ ကိးပသူအ့ၣ်လၢ်အ့ၣ်ဖိ ပှၤတဲအီၤဆိကမိၣ်သးဒုး အဝဲ တၢ်အံၤဒုး ဘီၣ်သိၣ်အ့ၣ်နၤသံလၢအတဘၣ်ဒုးအါ သံန့ၢ်ဘၣ်ပှၤဘီၣ်သိၣ်အ့ၣ် အန့ၣ်တနုာ်ဘၣ်ဝဲန့ၣ် ပှၤတနုာ်ဘၣ် ပှၤဘီၣ်သိၣ်ဒုး ပှၤဝဲအိၣ်ဖဲပဒူပူၤတဝီပူၤဒုး ပှၤအါကိၢ်အါထါအီၤ အမျိုးဒီးအမျိုးမဲာ်ဒီးအကလုာ်ကလုာ်န့ၣ် ပှၤမ့ၢ်တထံၣ်ဒုး ပှၤမၢအိၣ်ဖဲန့ၣ်နၤ ပှၤတဲဝဲဒၣ်သးအိၣ်ယံာ်ဒုး သးအိၣ်ဘၣ်ကဲလၢာ်လဲၣ် တမူသ့ၣ်တဖၣ်သ့ၣ် ဘၣ်သးက့ၤမးလၢဟံၣ်လၢဃီအံၤအါ တဲဝဲဒၣ်ဘီၣ်သိၣ် တပၣ်အံၤမ့ၢ်တလၢာ်ဘၣ်ဒုး နက့ၤလၢနဟံၣ်ဃီတဘၣ်ဘၣ် ပှၤလၢမုၢ်ထီၣ်ဟဲအိၣ်ဒီးဘၣ် ပျံၤဘၣ်ဖုးဝဲဒၣ်န့ၣ် အအံၤဒုး နမၤဘၣ်အထံၣ်ဒုး ဘၣ်ထံၣ်န့ၣ်ဒုးဝဲအိၣ် တနံၤတလဲၤတကၢ ဒ်သိးလၢဖုယီၤဒုးမၤလိန့ၣ် ဖုလီၤမၤလိန့ၣ်ဒုး ပှၤ တနံၤန့ၣ် ဝဲအိၣ်လၢ တၢ်လီၢ်ထံးန့ၣ် အဝဲကိးပယၤန့ၣ်ဒုး ဝဲကိးပယၤဒုး ဝဲမၤတထံၣ်န့ၣ် ဝဲတပျုာ် တပျုာ်ပျုာ်လီၤဒုး ပှၤဒ်သိးဘီၣ်သိၣ်န့ၣ် ဟဲဘူၣ်ဟဲဘၣ်တိလီၤဒုး ပှၤဝဲကျီလူၤပဲနၤပှၤတဂၤန့ၣ် ဘီၣ်သိၣ်စံၣ်လၢစံၣ်လၢဘၣ် ပှၤတပျုာ်လိာ်သးတပှၢ်နၤဒ်န့ၣ်ဒုး တပျုာ်တပျုာ်မုၢ်နၤခီသ့ၣ်ဘီၣ်သိၣ်ဟဲဒုး ပှၤ ဝဲယၤ ယၤ ယၤဘီၣ်သိၣ်န့ၣ်ဒုး ဘူးထီၣ်လၢကလၢာ်လံ တထံၣ်ဒုး ဘူးထီၣ်လၢကလၢာ်ဘျီဒုး ပှၤ မ့ၢ်ဘီၣ်သိၣ်ဟဲတတၢ်ဟဲဝဲအမျိုးမျိုးန့ၣ်နၤလၢဝ့ၢ်နၢပူၤန့ၣ်ဒုး ပှၤ တထံၣ်န့ၣ်န့ၣ် ဟဲ ဟဲ ဟဲဝဲတပျုာ်သံလၢဟဲတပျုာ်သံပှၤ တထံၣ်န့ၣ်ဒုး ဒ်သိးလၢအဝဲဒၣ် တၢ်ပိာ်မုၣ်တဂၤန့ၣ် ပှၤတဲဝဲဒၣ် ပှၤဝဲဒုး မ့ၢ်တအိၣ်ဘၣ်ဒုး ဘၣ်ဒီးပခူပဝ့ၢ်ဒုးကလၢာ်တလီၤ တထံၣ်ဒုး သ့ၣ်ညါဘၣ်တထံၣ်န့ၣ်ဒုး ပှၤဒ်သိးလၢပှၤသူၣ်က့သးပှၢ်ဖိသ့ၣ်လံၤသ့ၣ် ဘၣ်အိၣ်ဒီးပှၤဖဲလီၤဒီးလီၤ ဘၣ်ဃးလၢဖိလၢမါဒုး ပဃုန့ၢ်နၤက့ၤ ဒီးဃုဃု ဒီးတထံၣ်န့ၣ်ဒုး ဘီၣ်သိၣ်ဟဲတဘူၣ်ဒ်သိးလၢဘီၣ်သိၣ်ဒီးဟဲတဘူၣ်လၢဒ်သိးတၢ်ဝဲဒီးဟဲတဘူၣ်ပာ်ဝဲန့ၣ် အသုဝဲဒုး ပှၤအံၤ မၤတဘၣ်ဘၣ်န့ၣ်ဒုး အဝဲန့ၣ်ဒုးအိၣ်ခိးခိးခိးဒ်သိးလၢ ပှၤအံၤ ပှၤဒူပူၤတဝီပူၤကွီၢ်န့ၣ်ဒုး ပမ့ၢ်ပျၢ်က့ၤဒုး တထံၣ်ဒုးဝဲဘ့က့ၤဒုး ဘီၣ်သိၣ်န့ၣ်ဒုးဟဲ အထံၣ်န့ၣ်ဒုး ပှၤကးန့ၢ်အီၤဒီး တဝီပူၤမုၣ်တဂၤယ့ၣ် နဒူတဝီပှၤကးန့ၢ်အီၤ တဂၤထံၣ်န့ၣ်ဒုး အကးန့ၢ်အီၤတဂၤဘျီဒုး ဝဲအိၣ်ဖဲန့ၣ်ဒုး ပှၤတဲအီၤဖိဒိၣ်ဖိၣ်ဃဲဧၢ တဲဝဲဒၣ် အအံၤဒုး မ့ၢ်ပှၤပိာ်မုၣ်ဒီး မ့ၢ်ဘ့ၣ်တၢ်ဝံဒီး မ့ၢ်ကဝံၤ အါ တဲဝဲဒၣ် ယၤအံၤယဝံခဲလၢာ်လီၤ တဲဝဲဒၣ် ကွၢ်လၢ ပှၤပိာ်မုၣ်သးလီၤ တဲဝဲဒၣ် ပှၤတထံၣ်န့ၣ်ဒုး ပှၤကးဒီးပိာ်မုၣ်အီၤဒီး တဘၣ်ကိၢ်ယဘၣ် တဲပှၤပိာ်မုၣ်ဒုၣ်လီၤကၠီဒုၣ်လီၤဝဲဒၣ်ခံခီယၢ်ခီလီၤတထံၣ်န့ၣ် အဝဲခံခီယၢ်ခီဒီး ပှၤကဲထီၣ်လံ တထံၣ်န့ၣ် ပှၤသူၣ်က့သးပှၢ်ဒီးပှၤ တထံၣ်န့ၣ် ပှၤဒူပူၤတဝီဒီးတၢ်ပျံၤတၢ်ဖုးအိၣ်ဝဲမ့ၢ်အိၣ်န့ၣ် ပှၤဟဲတဘူၣ်ဘီၣ်သိၣ် ဟဲဘူၣ်တၢ်တကယဲၢ် မ့ၢ်တၢ်ဝံတၢ်နါဟဲဘူၣ်ဘၣ် အဝဲကဲမးသရၣ်ဖးဒိၣ်တဂၤယဲၢ်နၤန့ၣ် အဝဲအိၣ်တထံၣ်န့ၣ်ဒုး ပှၤကးန့ၢ်အီၤကဲထီၣ်လံ တထံၣ်န့ၣ်ဒုး ဝဲန့ၢ်ဘၣ်ဝဲဒီး ဝ့ၢ်နၢအုၣ် အဝဲဒၣ် အဒူခိၣ်တဝီခိၣ်ဖိမုၣ်န့ၣ် ဝဲန့ၢ်ဘၣ်လံ တထံၣ်န့ၣ်ဒုး န့ၢ်ဘၣ်ဝဲဝံၤဘျီဒုး ပှၤတထံၣ်န့ၣ် န့ၢ်ဘၣ်အိၣ်ဝံၤဘျီ ဘၣ်ကိၢ်ဘၣ်ဂီၤ ဖံးမါမ့ၢ်နၤ ပှၤဟဲလၢန့ၣ်ပှၤကိး, လဲၤလၢန့ၣ်ပှၤကိးနၤ ပှၤကိးမါမ့ၢ်ဟဲအီၣ်, မ့ၢ်အီၣ်ထံအိၣ်ယ့, ဟဲအီၣ်ကိၢ်ဟဲအီၣ်နီၢ်, အိၣ်က့ၤ နတဲဝဲဒၣ်, အမျိုးမျိုးထံၣ်ဒုး, ပှၤဒ်သိးလၢအမိၢ်အပၢ်ဒီးကတ့ဝဲကဖျီမုၢ်မုၢ်နီၢ်နီၢ်, ပှၤတ့ဝဲဖျီဝဲကနၤနၤနၤ, တ့ဝဲဖျီဝဲဝံၤလံ, တထံၣ်န့ၣ်ဒုး, ပှၤတထံၣ်န့ၣ်ဒုး, တဲဝဲဒၣ်တ့နၤဖျီဒၣ်ဝံၤလံ, နကဘၣ်အိၣ်ခိးက့ၤခူ အိၣ်ခိးဝ့ၢ်ဝ့ၢ်ဒ်သိးနဝ့ၢ်လီၤ, ခူဒ်သိးနခူလီၤတဲဝဲဒၣ်, ကန့ၣ်ဒီးကန့ၣ်, တထံၣ်န့ၣ်ဒုး, ပှၤဝဲန့ၣ်ဝဲဒီးတၢ်ကိးမုၢ်ဂီၤပှၤဖျီတုၤဘျီဒုး, ဖုမံလၤပၢ်ဒီး, တၢ်ကတၢၢ်, ဖဲတၢ်လိၣ်လီၤတ့ဒုး ကတၢၢ်လံ, တဲဝဲဒၣ်, ပှၤဖိၣ်ဃဲတဂၤန့ၣ်ဒုး, အိၣ်မုာ်ဆိးပၢၤကိးဒံကိးဂၤ, ပှၤကညီလၢကနၣ်ဖုမံလၤတၢ်လၢပျၢၤဒီး ပူၤဒုၣ်ပူၤဒါ, ပူၤဆူးပူၤဆါခဲလၢာ်, ဃုာ်ဒီးဖုမံလၤ, တၢ်ဘျုးဒီးဖိသ့ၣ်လံၤသ့ၣ်,